သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲ လါအ့ဖြ့ၣ်ထီၣ် 8 သီ 2022 ဒီးပကမၤလိသကိးလံာ်ခံစီၤပၤ ဆၢဒိၣ် 8 ဆၢဖိ 1 ပၢၢ်လၢ 29 န့ၣ်လီၤ. ဆိပဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နပၢနဆၢဒံးထၢကွၢ်ထွဲပှၤ, နဆိၣ်ဂ့ၤပှၤ လၢမုၢ်နၤဒီးလၢမုၢ်ဆါ, လၢနံၤဒီးနၤ, နဘျုးနဖှိၣ်လၢပှဲၤထုးထီၣ်လၢပဂီၢ်ဒီးတၢ်ဘျုးလီၤ. ကတီၢ်ရၤခဲအံၤ ပကတဲာ်ကတီၤပသးလၢပကမၤလိကစၢ်ယွၤကလုၢ်ကထါ, ပဒိးန့ၢ်ဘၣ်တၢ်ကူၣ်သ့, တၢ်သးစၢ်, တၢ်ဂံၢ်တၢ်ဘါ, တၢ်ဆိၣ်ဂ့ၤဆိၣ်ဝါ, ဒီးဆိၣ်ဂ့ၤက့ၤပှၤတဂၤဘၣ်တဂၤဒီးပဟံၣ်ဖိဃီဖိ, ဒူၣ်ထၢဒူသဝီ, တၢ်အိၣ်ဖှိၣ်ဖိ, ပှၤကလုာ်ပှၤကညီ, ထံလီၢ်ကီၢ်ပူၤထံဂုၤကီၢ်ဂၤ, ထံဆၢကီၢ်ဆၢခဲလၢာ်, ကစၢ်ကွၢ်က့ၤပှၤ တဂၤလၢတၢ်ဖံးတၢ်မၤ, တၢ်အိၣ်တၢ်ဆိး, တၢ်လဲၤတၢ်က့ၤ, တၢ်သုးလီၢ်သုးကျဲ, ဒီးတၢ်ကွၢ်ဆၢၣ်မဲာ်ခဲလၢာ်အပူၤန့ၣ် ကစၢ်ကွၢ်က့ၤဆိၣ်ဂ့ၤက့ၤပှၤ, ဃ့သးနၤ ပစံးဘျုးနၤ ထဲလၢနဖိယ့ၣ်ၡူးခရံာ်အမံၤအဃိလီၤ. ပၢ်မုၢ်စီဆှံယွၤပကစၢ်ဧၢ, အၤမ့ၣ်. လံာ်ခံစီၤပၤ ဆၢဒိၣ် 8 ဆၢဖိ 1 ပၢၢ်လၢ 29 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ရှုန့ၢ်မုၢ်န့ၢ်ဟီၣ်တၤသၣ်, အခီပညီန့ၣ် ရှုန့ၢ်မုၢ် လၢညါခီ လၢဝံ အဝဲမၤမူထီၣ်က့ၤအဖိတဂၤန့ၣ်န့ၣ် ရှုန့ၢ်မုၢ်လၢအကတဲာ်ကတီၤတၢ်လၢ ဝံအတၢ်အိၣ်တၢ်ဆိးအလီၢ်တဂၤန့ၣ်န့ၣ် အခဲအံၤတၢ်ယီၤဃ့ကအိၣ်အဃိသတးန့ၣ်ဒီး ဝံအံၤန့ၣ်တဲဒၣ်လၢ နဘၣ်လဲၤဃ့ၢ်အိၣ်လၢ ပှၤဖလံၡသးဖိအကီၢ် တၢ်ယီၤဃ့ 7 နံၣ်, အဃိသတး ရှုန့ၢ်မုၢ်န့ၣ်န့ၣ် အဝဲလဲၤဃ့ၢ်ဝဲဒၣ်, ဒီးတုၤမ့ၢ်တၢ်ယီၤဃ့ဝံၤဒီး အဝဲဟဲက့ၤဝဲဒၣ်, ဒီးအဝဲမၤန့ၢ်က့ၤဝဲဒၣ်အဟီၣ်ခိၣ် ဒီးအတၤသၣ် လၢအခီပညီ 7 နံၣ်အတီၢ်ပူၤန့ၣ်လီၤ. ဒီးတၢ်အၢမၤစီၤပၤတဖၣ်, အဃိသတးန့ၣ်ဒီး တၢ်အခိၣ်တီပှဲၤန့ၣ် ယအဲၣ်ဒိးတဲလၢ ရှုန့ၢ်မုၢ်လၢမ့ၢ်ဝဲဒၣ်ပှၤတခီဘီမုၢ်နာ်ဝဲဒၣ်ဝံအတၢ်ကတိၤ, ဒီးတၢ်နးတၢ်ဖှီၣ်သ့ၣ်တဖၣ်န့ၣ် ပူၤကွံာ်အီၤလီၤ. ဘၣ်ဆၣ်က့ စီၤလိၤစီၤပၤတဖၣ်န့ၣ် မၤဒၣ်တၢ်အၢတၢ်သီ တဒိကနၣ်ဝံအကလုၢ်ကထါဘၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်ဂ့ၢ်မိၢ်ပှၢ်လၢအဆၢဒိၣ် 8 ဆၢဖိ 1 ပၢၢ်လၢ 29 အပူၤန့ၣ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 6 လီၤ. အဆၢဖိ 6 န့ၣ်စံးဝဲဒၣ် အဆၢဒိၣ် 8 အဆၢဖိ 6 န့ၣ်စံးဝဲဒၣ်, ဒီးစီၤပၤသံကွၢ်ပိာ်မုၣ်, ဒီးအဝဲဒၣ်တဲဘၣ်အီၤလီၤ. ဒီးစီၤပၤပာ်လီၤပှၤဒ့ဒံၣ်ဖိတဂၤလၢအဂီၢ်ဒီးစံးဝဲဒၣ်, ဟ့ၣ်က့ၤအီၤ လၢကယဲၢ်အတၢ်ဒီးအဟီၣ်ခိၣ်အတၤသၣ်ခဲလၢာ်လၢမုၢ်နံၤလၢအဟးထီၣ်ကွံာ်လၢဟီၣ်ခိၣ်န့ၣ် တုၤခဲကနံၣ်အံၤတက့ၢ်. အခီပညီန့ၣ်န့ၣ် စီၤပၤစံၣ်ညီၣ်တီန့ၢ်တၢ် လၢဝံမုၣ်တဂၤအံၤအဂီၢ် မ့ၢ်လၢအဝဲဒိကနၣ် ဝံ ရှုန့ၢ်မုၣ်တဂၤအံၤအဂီၢ် မ့ၢ်လၢအဝဲဒိကနၣ်ဝံအကလုၢ်န့ၣ်လီၤ. ဒီးတၢ်ကလုၢ်ထူခံဘီတဘီန့ၣ်စံးဝဲဒၣ်လၢ, ဒီးစီၤဃစ့လးစံးဝဲဒၣ်, စီၤဃစ့လးန့ၣ် အဝဲဒၣ်ကကဲထီၣ်စီၤပၤလီၤ. ကဲထီၣ်စီၤပၤစံးဝဲဒၣ်, ယကစၢ်အမဲာ်ထံလီၤန့ၣ်မ့ၢ်ဘၣ်မနုၤလဲၣ်. ဒီးစံးဝဲဒၣ်, အဂ့ၢ်ဒ်အံၤ, ယသ့ၣ်ညါတၢ်အၢလၢနကမၤပှၤအံၣ်စရ့လးဖိလီၤ. အတိာ်တဖၣ်န့ၣ် နကဆူၣ်ထီၣ်ကွံာ်အီၤလၢမ့ၣ်အူဒီးအဖိသၣ်ခွါတဖၣ်န့ၣ် နကမၤသံလၢနး, ဒီးနကဟ့ၣ်လီၤကွံာ်အဖိဆံး, ဒီးနကဖှဲးထီၣ်ကွံာ်ပိာ်မုၣ်လၢအဒၢတၢ်လီၤ. အခီပညီန့ၣ်န့ၣ် စီၤပၤတဂၤန့ၣ်န့ၣ် စူၤရံစီၤပၤ, အဝဲအံၤန့ၣ်ဒီး အဝဲအံၤန့ၣ်ကမၤအၢမၤနး, အဝဲအံၤန့ၣ်န့ၣ်ဒီး ဝံအလံၤၡါန့ၣ်ဖှူအီၤ, ဘၣ်ဆၣ်က့န့ၣ် အဝဲကမၤအၢမၤနး ပှၤအံၣ်စရ့လးဖိသ့ၣ်တဖၣ်အဃိသတးဒီး ဝံအံၤန့ၣ်ထံၣ်တၢ်ဝဲဒီးအမဲာ်ထံလီၤဝဲဒၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်ကလုၢ်ထူလီၤ. တၢ်ကတိၤလၢညါန့ၣ် ရှုန့ၢ်မုၢ်အံၤန့ၣ် ဒိကနၣ်ဝံအကလုၢ်လီၤ. စီၤပၤတဖၣ်န့ၣ် တဒိကနၣ်ဝံအကလုၢ်ဘၣ်, တဒိကနၣ်ဝံအကလုၢ်, တဒိကနၣ်ယွၤအကလုၢ်, ဒီးမၤတၢ်အၢတၢ်သီအံၤန့ၣ်လီၤ. အဃိသတးန့ၣ်ဒီး တဘၣ်ဆိကမိၣ်လၢပှၤလၢအအိၣ်ဒီးအလီၢ်အလၤ, ပှၤလၢအအိၣ်ဒီးအစိကမီၤ, ဒီးပှၤလၢအအိၣ်ဒီးအခီပညီန့ၣ်န့ၣ် အတၢ်ပၢတၢ်ဆှၢ ကမၤတၢ်တီတၢ်လိၤ, တၢ်ဂ့ၤလၢယွၤအမဲာ်ညါတထံၣ်ဃီန့ၣ် တဘၣ်ဆိကမိၣ်တဂ့ၤ. အခီပညီန့ၣ် absolute power corrupt absolutely လီၤ. အခီပညီ ပှၤလၢအဒိးန့ၢ်ဘၣ်တၢ်စိတၢ်ကမီၤလၢလၢာ်ဆ့ဆ့ဆ့န့ၣ် အါတက့ၢ်န့ၣ်န့ၣ် အၢဝဲဒၣ်လၢလၢာ်ဆ့ဆ့န့ၣ်လီၤ. ဖိသဒါ အိၣ်လၢ ဖးဆံးပူၤခါန့ၣ်န့ၣ် အိၣ်ဝဲဒၣ်ဒ်ပှၤစဂ့ၤပှၤတဂၤလီၤ. ဘၣ်ဆၣ်က့ တုၤမ့ၢ်အဝဲမၤန့ၢ်ဝဲဒၣ် အတၢ်စုလီၢ်ခီၣ်ခိၣ်န့ၣ် ပဆိကမိၣ်လၢအဝဲကမၤတၢ်ဂ့ၤလီၤ. ဘၣ်ဆၣ်က့ အၢဝဲသီဝဲလၢာ်လၢာ်ဆ့ဆ့န့ၣ်လီၤ. အဃိသတးန့ၣ်ဒီး တၢ်အိၣ်မူန့ၣ်န့ၣ် တသန့ၤထီၣ်သးလၢနလီၢ်နလၤ အခီပညီန့ၣ် နတၢ်စိတၢ်ကမီၤလၢနဒိးန့ၢ်ဘၣ်အီၤဘၣ်. အဝဲသန့ၤထီၣ်သးလၢနတၢ်ပာ်သူၣ်ပာ်သး ဝံမုၣ်တဂၤန့ၣ်န့ၣ် အဝဲဒၣ်မ့ၢ်ပှၤတဂၤလၢအကွၢ်တၢ်လၢဝံတဂၤအဂီၢ်ဒီး ဘှီန့ၢ်ဝဲအဟံၣ်အဃီတၢ်အိၣ်တၢ်ဆိးအလီၢ်, ဒီးဝံအီၤန့ၣ် မ့ၢ်လဲၤတၢ်က့ၤတၢ်ဒီး မ့ၢ်ဟဲနုာ်လီၤဒီး ပာ်လီၤန့ၢ်ဝဲတၢ်အီၣ်တၢ်အီ ဒီးမ့ၣ်အူဒၢသ့ၣ်တဖၣ် ဒီးကတဲာ်ကတီၤန့ၢ်တၢ်လၢအဂီၢ်လီၤ. အဃိသတး အဝဲဒိကနၣ်တၢ် ဒီးအဝဲဒၣ်တၢ်ကီတၢ်ခဲအိၣ်ဒၣ်လဲာ် ပူၤဖျဲးထီၣ်ဝဲဒၣ်အံၤန့ၣ်လီၤ. အဝဲမ့ၢ်တၢ်ကတိၤလၢညါအံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် မ့ၢ်ဝဲဒၣ် သးဝံၤလီၤဒိ 7 နံၣ်အဂီၢ် ဝံစံၣ်ဆူန့ၣ် ဖလ့ကီၢ်, တၢ်သးဝံၤလီၤဒိကအိၣ်ထီၣ်ဝဲဒၣ် 7 နံၣ်အဃိသတးဒီး ဝံအီၤန့ၣ်တဲဘၣ်ပှၤၡူန့ၣ်မုၣ်တဂၤန့ၣ် ဝံသးစူၤလဲၤအိၣ်ကဒုလၢပှၤဖရ့ၡသးဖိအကီၢ်ပူၤ, ဝံတဲမး ဟဲက့ၤ, ဒီးအဝဲဒၣ်လဲၤအိၣ်ကဒုဝဲ, ဒီးဟဲက့ၤ, ဒီးအဝဲန့ၣ်န့ၣ် လဲၤဝဲဒၣ်ဆူစီၤပၤအအိၣ်ဒီးစီၤပၤ အခီပညီန့ၣ်န့ၣ် မၤန့ၢ်တၢ်လၢအဂီၢ် လၢတၢ်တီတၢ်လိၤအပူၤအံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 1 ပလၢ 6 လီၤ. ဒီးစီၤအလံၤၡါစံးဘၣ်တ့ၢ်ပိာ်မုၣ်လၢဒုးဂဲၤဆၢထၢၣ်သမူထီၣ်က့ၤအဖိခွါတဂၤ, အဝဲန့ၣ်ပှၤၡူန့ၣ်မုၣ်လီၤ. ဒီးစံးဝဲဒၣ် ဂဲၤဆၢထၢၣ်ဒီးလဲၤတၢ်ဒီးနဲဒၣ်ပှၤဟံၣ်ဖိတဖၣ်, ဒီးအိၣ်တမှံၤဖဲဒၣ်နကအိၣ်တမှံၤန့ၣ်တက့ၢ်. အဂ့ၢ်ဒ်အံၤ, ယွၤကိးတၢ်န့ၣ် ယွၤကိးန့ၢ်တၢ်သးဝံၤလီၤဒိ, ဒီးကဟဲဘၣ်စ့ၢ်ကီးထံကီၢ် 7 နံၣ်လီၤ. အဃိသတးန့ၣ် ယွၤကဒုးအိၣ်ထီၣ်တၢ်သးဝံၤလီၤဒိ 7 နံၣ်လၢထံဂုၤကီၢ်ဂၤအပူၤလီၤ. ဒီးပိာ်မုၣ်န့ၣ်ဂဲၤဆၢထၢၣ်, ဒီးမၤဝဲဒ်ယွၤအပှၤကညီအကလုၢ်အသိးန့ၣ်ဒီးလဲၤတၢ်, ဒီးအဝဲဒၣ်ဒီးပှၤဟံၣ်ဖိတဖၣ်ဒီးအိၣ်တမှံၤလၢ ပှၤဖရ့ၡသးဖိကီၢ်ပူၤ 7 နံၣ်လီၤ. ဒီး 7 နံၣ်ကတၢၢ်တၢ်မၤအသးလၢပိာ်မုၣ်တဂၤန့ၣ် ဟဲက့ၤလၢပှၤဖရ့ၡသးအကီၢ်ပူၤ, ဒီးလဲၤကိးထီၣ်ဆူစီၤပၤလၢအဟံၣ်, ဒီးလၢအဟီၣ်ခိၣ်အဂီၢ်လီၤ. အဝဲဒၣ်လဲၤတဲဘၣ်စီၤပၤလၢ, ဒီးစီၤပၤကတိၤတၢ်ဒီးယွၤအပှၤကညီအခ့အပှၤစီၤက့ၤဃစံ, ဒီးစံးဝဲဒၣ်, ကယဲၢ်တၢ်အဒိၣ်တဖၣ်လၢစီၤအလံၤၡါမၤတ့ၢ်ဝဲန့ၣ် စံးဘၣ်တဲဘၣ်ယၤတက့ၢ်. အဃိသတးန့ၣ် စီၤက့ၤစကံအီၤန့ၣ်န့ၣ် အဝဲဒၣ်သ့ၣ်ညါဝဲဒၣ်တၢ်အိၣ်အသးတၢ်မၤအသးအဃိသတးန့ၣ်ဒီး တဲဒၣ်လၢ တၢ်လၢဝံယၡါယၤမၤတ့ၢ်အဒိၣ်အမုၢ်ဆၢန့ၣ် တဲဘၣ်ယၤတဘျီ, အဝဲန့ၣ်မ့ၢ်ဝံယၡါယၤအခ့အပှၤတဂၤလီၤ. ဒီးအဝဲဒၣ်စံးဘၣ်စီၤပၤလၢဒုးမူထီၣ်က့ၤ တၢ်သံအဖၢမုၢ်, တၢ်သံအဖၢမုၢ်ဒီးကွၢ်ကွၢ်, တၢ်မၤအသးလၢပိာ်မုၣ်လၢအဒုးမူထီၣ်အဖိခွါတဂၤန့ၣ် ကိးထီၣ်ဆူစီၤပၤလၢအဟံၣ်ဒီးဟီၣ်ခိၣ်အဂီၢ်လီၤ. အခီပညီန့ၣ်န့ၣ် စီၤပၤန့ၣ် အဲၣ်ဒိးသ့ၣ်ညါဝဲဒၣ် ဝံအလံၤၡါအဂ့ၢ် ဒီးသံကွၢ်ဝဲဒၣ်ဝံအလံၤၡါအခ့အပှၤ ဒီးဝံအလံၤၡါအခ့အပှၤန့ၣ် တဲဘၣ်စီၤပၤ လၢအခီပညီ ဝံအလံၤၡါအဂ့ၢ်လၢအဝဲမၤမူထီၣ်ပိာ်မုၣ်တဂၤဒီး ဖဲန့ၣ်ခံဂၤဆၢထၢၣ်ပိာ်မုၣ်န့ၣ် ဟဲဒီးကိးထီၣ်တၢ်လၢစီၤပၤအအိၣ်လၢအဝဲဒၣ်အဟီၣ်ခိၣ်ဒီးအဝဲအတၢ်သူတၢ်သၣ်တဖၣ်အဂီၢ်လီၤ. အဝဲန့ၣ် timing ကစၢ်ယွၤမၤတၢ်လၢအကတီၢ်ဒၣ်ဝဲ လၢပှဲၤပှဲၤဝဲလီၤ. ဒီးစီၤပၤစံးဘၣ်တဲဘၣ်အဒုးအဖၢမုၢ်ဒီး ကွၢ်ကွၢ်, တၢ်မၤအသးလၢပိာ်မုၣ်လၢအဒုးမူထီၣ်အဖိခွါတဂၤ ကိးထီၣ်ဆူစီၤပၤလၢအဟံၣ်ဒီးဟီၣ်ခိၣ်အဂီၢ်လီၤ. ဒီးစီၤဃ့းစံစံးဝဲဒၣ်, ယကစၢ်စီၤပၤဧၢ, အဝဲဒၣ်အံၤမ့ၢ်ပိာ်မုၣ်န့ၣ်, ဒီးအဝဲဒၣ်အံၤမ့ၢ်အဖိခွါ လၢစီၤအလံၤၡါမၤမူထီၣ်က့ၤအီၤလီၤ. ဒီးပိာ်မုၣ်န့ၣ်ဟဲလၢအဖိခွါလီၤ. ဒီးစီၤပၤသံကွၢ်ပိာ်မုၣ်ဒီးစံးဝဲဒၣ်, တဲဘၣ်အီၤလီၤ. စီၤပၤသံကွၢ်ပိာ်မုၣ်, ဒီးအဝဲဒၣ်တဲဘၣ်အီၤလီၤ. ဒီးစီၤပၤပာ်လီၤပှၤဒ့ဒံၣ်ဖိတဂၤလၢအဂီၢ်, ဒီးစံးဝဲဒၣ်, ဟ့ၣ်က့ၤအီၤလၢကယဲၢ်အတၢ်ဒီးအဟီၣ်ခိၣ်အတၢ်သၣ်ခဲလၢာ်လၢအမုၢ်နံၤလၢအဟးထီၣ်လၢအဟီၣ်ခိၣ်န့ၣ်တုၤခဲကနံၣ်အံၤတက့ၢ်. ဒီးစီၤအလံၤၡါဟဲဝဲလၢဒၤမးစး ဆူစူၤရံ အစီၤပၤဘ့ၣ်ဟဒး, အဝဲန့ၣ် ပကလဲၤဆူတၢ်နီၤဖးလၢခံတခါန့ၣ်လီၤ. အဝဲန့ၣ်န့ၣ် တၢ်နီၤဖးတၢတမံၤ တၢ်မၤလိတၢတမံၤအံၤန့ၣ်န့ၣ် အဝဲန့ၣ်န့ၣ်မ့ၢ်ဝဲဒၣ် ၡူန့ၣ်မုၣ်လၢအဒိကနၣ် ဝံအကလုၢ်တဂၤန့ၣ်န့ၣ် ဘၣ်ကီဘၣ်ခဲဘၣ်ဆၣ်က့န့ၣ် ပူၤဖျဲးဒီးတၢ်ကီတၢ်ခဲသ့ၣ်တဖၣ်အံၤန့ၣ်လီၤ. တၢ်မၤလိခံမံၤတမံၤအံၤန့ၣ်န့ၣ် ဟဒးသံပၢ် ဃစ့လး, စီၤအၤဒၣ်န့ၣ်သံဝဲဒၣ်, ဒီးလၢစီၤပၤအလီၢ်န့ၣ် ဘၣ်တၢ်ဃုထၢထီၣ်အီၤ လၢစီၤဃစ့လး ဝံမဲာ်ထံလီၤ ရ့ဘၣ်နၤ, အခီပညီဘၣ်တၢ်ဖှူအီၤလၢ အခီပညီစီၤပၤအလီၢ်ဘၣ်ဆၣ်က့အီၤန့ၣ် ဝံအီၤန့ၣ်သ့ၣ်ညါဝဲဒၣ်လၢစီၤပၤဝဲန့ၣ် ကမၤအၢမၤနး, အခီပညီစူၤရံစီၤပၤန့ၣ် ကမၤအၢမၤနးဝဲဒၣ်ပှၤအံၣ်စရ့လးဖိအဃိသတးန့ၣ်ဒီး အဝဲဒၣ်အမဲာ်ထံလီၤဝဲဒၣ်အံၤန့ၣ်လီၤ. တဘျီတခီၣ်လၢတၢ်ဖှူတၢ်လၢသိပူၤဒၣ်လဲာ်န့ၣ် အဝဲန့ၣ် တၢ်အၢတၢ်သီတၢ်ကီတၢ်ခဲသ့ၣ်တဖၣ်န့ၣ် အိၣ်ထီၣ်ဝဲဒၣ်, ဒီးအဃိသတးန့ၣ် စီၤဒၤဝံး ယၤခီန့ၣ်န့ၣ် စီၤၡမူၤအ့လး အဝဲဒၣ်ဖှူဝဲဒၣ်, စီၤၡမူၤအ့လးဖှူဝဲဒၣ်စီၤစီလူးလၢသိလီၤ. ဘၣ်ဆၣ်က့လၢခံန့ၣ် စီၤစီလူး ဒုးအိၣ်ထီၣ်တၢ်ကီတၢ်ခဲသ့ၣ်တဖၣ်အိၣ်ဝဲ, အဃိသတးန့ၣ် တၢ်ဖှူတၢ်လၢသိဝံအလီၢ်ခံန့ၣ်ဒီး ဒ်သိးဒီးပကအိၣ်မူထွဲဒ်ကစၢ်ယွၤအတၢ်သိၣ်တၢ်သီတၢ်မၤလိအသိးန့ၣ် ပကဘၣ်ကျဲးစၢးအိၣ်မူဒီး ဒ်သိးပသုတမၤကမၣ်ဘၣ် ကစၢ်ယွၤဒီးယွၤအပှၤဂီၢ်မုၢ်တဖၣ်တဂ့ၤအဂီၢ်အံၤန့ၣ်လီၤ. စီၤအလံၤၡါဟဲဝဲဆူဒၤမ့းစ့း, ဒီးစူၤရံစီၤပၤဘ့ၣ်ဟဒးဘၣ်တၢ်ဆါ, ဒီးပှၤဒုးနဲၣ်အီၤဒီးစံးဝဲဒၣ်, ယွၤအပှၤကညီဟဲဖဲအံၤလီၤ. ဒီးစီၤပၤစံးဘၣ်စီၤဃစ့လး, ဟံးန့ၢ်တၢ်ခိၣ်ဖးလၢနစုပူၤဒီးလဲၤသဂၢၢ်ယွၤအပှၤကညီဒီးသံကွၢ်ယွၤလၢအီၤဒီးစံးဝဲဒၣ်, တၢ်ဆါအံၤကဘျါက့ၤဒီးယကမူဒံးစ့ၢ်ကီးဧါ. ဒီးစီၤဃစ့လးဟဲသဂၢၢ်အီၤဒီးဟံးန့ၢ်ခိၣ်ဖးလၢအစုပူၤ, ဒီးကယဲၢ်တၢ်လၢအဂ့ၤလၢဒၤမ့းစ့း ဘျဲၣ်စိာ်ကိၣ်လးအူလွံၢ်ဒုဟဲဝဲဒီးဆၢထၢၣ်လၢအမဲာ်ညါဒီးစံးဝဲဒၣ်, နဖိခွါစူၤရံစီၤပၤဘ့ၣ်ဟဒးမၢလီၤယၤဆူနအိၣ်ဒီးစံးဝဲဒၣ်, တၢ်ဆါအံၤကဘျါက့ၤဒီးယကအိၣ်မူဒံးဧါ. ဒီးစီၤအလံၤၡါစံးဘၣ်အီၤ, လဲၤစံးဘၣ်, မူဒံးဒီးကမူဒံးလီၤန့ၣ်တက့ၢ်. ဘၣ်ဆၣ်ဒီးယွၤဒုးနဲၣ်ယၤလၢသံဒီးကသံလီၤ. အခီပညီန့ၣ်န့ၣ် တၢ်ဆူးတၢ်ဆါအကတီၢ်ဒုဒီး အခီပညီန့ၣ် ပကတဲပှၤတဂၤလၢ ကဘၣ်သံလီၤဒုဒီး အဝဲတမ့ၢ်တၢ်လၢ ပှၤတဂၤကတူၢ်လိာ်အကညီဘၣ်နီၤ, ဒီးကတိၤဟ့ၣ်ဂံၢ်ဟ့ၣ်ဘါလၢကသံကမူဝဲ, ဘၣ်ဆၣ်က့န့ၣ်ဒီး အတၢ်ပၢတၢ်ပြးယဲန့ၣ်န့ၣ် ကသံဝဲဒၣ်န့ၣ်လီၤ. စူၤရံစီၤပၤမၢလီၤယၤ, ဘၣ်ဆၣ်ဒီးယွၤဒုးနဲၣ်ယၤလၢအဆၢဖိ 10 န့ၣ် သံဒီးကသံလီၤ. ဒီးပာ်အမဲာ်ဒီးကွၢ်ထံအီၤတုၤအမဲာ်ဆှး, ဒီးယွၤအပှၤကညီအမဲာ်ထံလီၤလီၤ. အခီပညီန့ၣ်န့ၣ် ကွၢ်တၢ်ဒီးအဝဲဒၣ်ထံၣ်ဝဲဒၣ်တၢ်အိၣ်သးတၢ်မၤအသးသ့ၣ်တဖၣ်, တၢ်ကီတၢ်ခဲတၢ်တံာ်မုၢ်တံာ်တာ်လၢအကိၢ်ထီၣ်သ့ၣ်တဖၣ်ဒီး အဝဲဝံတဂၤန့ၣ်န့ၣ် အမဲာ်ထံလီၤဝဲဒၣ်လီၤ. ဒီးစီၤဃစ့လးစံးဝဲဒၣ်, ယကစၢ်အမဲာ်ထံလီၤန့ၣ် မ့ၢ်ဘၣ်မနုၤလဲၣ်. ဒီးစံးဝဲဒၣ်, အဂ့ၢ်ဒ်အံၤ, ယသ့ၣ်ညါတၢ်အၢလၢနကမၤပှၤအံၣ်စရ့လးဖိလီၤ. အတိာ်တဖၣ်န့ၣ် နကဆူးထီၣ်ကွံာ်အီၤလၢမ့ၣ်အူဒီးဖိသၣ်ခွါတဖၣ်န့ၣ် နကမၤသံလၢနးဒီးနကဟ့ၣ်လီၤကွံာ်အဖိဆံး နကတ့ၢ်လီၤကွံာ်အဖိဆံး, ဒီးနကဖှဲးထီၣ်ပိာ်မုၣ်လၢအဒၢတၢ်လီၤ. ဒီးစီၤဃစ့လးစံးဝဲဒၣ်, မ့ၢ်ဒ်လဲၣ်. နခ့နပှၤမ့ၢ်ထွံၣ်တဒုလၢအကမၤတၢ်ဒိၣ်တမံၤန့ၣ်ဧါ. ဒီးစီၤအလံၤၡါစံးဝဲဒၣ်, ယွၤဒုးနဲၣ်တ့ၢ်ယၤလၢနကကဲထီၣ်စူၤရံစီၤပၤလီၤ. ဒီးဟးထီၣ်လၢစီၤအလံၤၡါအအိၣ်ဒီးဟဲဝဲဆူအကစၢ်အအိၣ်, ဒီးအကစၢ်စံးဘၣ်အီၤ, စီၤအလံၤၡါစံးဘၣ်နၤလၢမနုၤတမံၤလဲၣ်. စံးဝဲဒၣ်, စံးလၢယၤ, နကမူဒံးဒီးနကမူဒံးလီၤ. ဒီးလၢမုၢ်ဆ့ၣ်ထီၣ်တၢ်မၤအသးလၢ ဟံးန့ၢ်တၢ်ကံးညာ်တီၢ်တဘ့ၣ်, ဒီးဘျၢလၢထံကျါ, ဒီးဒါလီၤလၢစီၤပၤအမဲာ်ဖီခိၣ်ဒီးသံဝဲ, ဒီးဃစ့လးကဲထီၣ်စီၤပၤလၢအလီၢ်အံၤန့ၣ်လီၤ. အဃိသတးန့ၣ်ဒီး အဝဲအံၤန့ၣ်မ့ၢ်ဝဲဒၣ်စူၤရံအစီၤပၤအ story လီၤ. အခီပညီန့ၣ် သန့ၤသးလၢဝံတဂၤ, ဒီးဝံတဂၤစ့ၢ်ကီးန့ၣ် ကျဲးစၢး ဒီးမၤတၢ်အဂ့ၤကတၢၢ်လီၤ. ဘၣ်ဆၣ်က့န့ၣ် စူၤရံန့ၣ်န့ၣ် မ့ၢ်ပှၤတကလုာ်လၢအခီပညီန့ၣ် ကထီဒါက့ၤအံၣ်စရ့လး, ဒီးကမၤတၢ်အၢလၢအံၣ်စရ့လးအဖီခိၣ်အံၤန့ၣ်လီၤ. အဃိသတး ဝံအိၣ်ဒီးအတၢ်ထံၣ်သ့ၣ်တဖၣ် ဒီးလၢတၢ်ကီတၢ်ခဲတၢ်တံာ်မုၢ်တံာ်တာ်ကဘၣ်ဝဲဒၣ် မ့ၢ်အဂ့ၢ်ဒ်လဲၣ်. ပှၤအိၣ်မူ တၢ်အိၣ်မူသ့ၣ်တဖၣ်န့ၣ် တမ့ၢ်တၢ်တီတၢ်လိၤအကျဲဘၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိခံလီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် ၡဖးဖိခွါယဟိရၣ်, Jehoram န့ၣ် တၢ်အၢယွၤမဲာ်မၤဝဲဒၣ်, ဖိမုၣ်ကန့ၣ် စူၤရံအစီၤပၤ အဝဲအံၤန့ၣ် ဘၣ်ဒိဒီးကသံဝဲလီၤ. ဒီးစီၤပၤလၢခံတဂၤထီၣ်စ့ၢ်ကီးမၤတၢ်အၢလီၤ. ခဲန့ၣ်ယူဒၤအစီၤပၤ အဝဲန့ၣ် ၡဖးအဖိခွါ, ယဟိၤၡဖးအဖိခွါ ယဟိရၤစ့ၢ်ကီးန့ၣ် မၤတၢ်အၢလၢယွၤအမဲာ်ညါန့ၣ်လီၤ. အဝဲမ့ၢ်အဆၢဖိ 16 ပတုၤလၢ 24 လီၤ. အဆၢဖိ 16 ပတုၤလၢ 24 န့ၣ် စံးဝဲဒၣ်, ဒီးအံၣ်စရ့လးအစီၤပၤအၤဟၣ်အဖိခွါ စီၤယဟိရၤအနံၣ်ပှဲၤထီၣ် 5 နံၣ်တနံၣ်န့ၣ် စီၤယဟိၤၡဖး မ့ၢ်ယူဒၤအစီၤပၤ, ယူဒၤအစီၤပၤလၢယဟိၤၡဖးအဖိခွါ စီၤယဟိရၤကဲသိးစီၤပၤလီၤ. ဒီးလၢအကဲသိးစီၤပၤန့ၣ် အသးပှၢ် 32 နံၣ်, ဒီးကဲစီၤပၤလၢယရူၤၡလ့ၣ်ပူၤ 6 နံၣ်, ဒီးပိာ်အံၣ်စရ့လးအစီၤပၤတဖၣ်အကျဲ, ဒ်စီၤအၤဟၣ်အပှၤဟံၣ်ဖိအသိး, အမ့ၢ်ဒ်စီၤအၤဟၣ်အပှၤဟံၣ်အဖိမုၣ်တဂၤမ့ၢ်အမါလီၤ. ဒီးမၤတၢ်အၢလၢ အဝဲန့ၣ်ယူဒၤအစီၤပၤ ယွၤအမဲာ်ညါလီၤ. အဝဲန့ၣ်ထီၣ်ပှၢ်ဝဲဒၣ်လၢ အဝဲန့ၣ်အံၣ်စရ့လးအစီၤပၤ စီၤအၤဟၣ်အဖိမုၣ်တဂၤန့ၣ် အဝဲကဲထီၣ်အမါလီၤ. ဘၣ်ဆၣ်ဒီးယွၤမၤဟးဂီၤယူဒၤန့ၣ် အသးတအိၣ်ဘၣ်လၢအခ့အပှၤစီၤဒၤဝံးအဃိ, ဒ်အစံးပာ်လၢအကဟ့ၣ်အီၤလၢအဖိအလံၤလၢတၢ်ကပီၤတဖျၢၣ်ကိးမုၢ်နံၤဒဲးအသိးန့ၣ်လီၤ. ဘၣ်ဆၣ်ကစၢ်ယွၤဒ်ဒီး လၢပှၤတဂၤအၢဝဲသီဝဲအဃိသတးန့ၣ်ဒီး အဝဲစီၤဒၤဝံးအတၢ်ကပီၤန့ၣ် တအဲၣ်ဒိးမၤလီၤပံာ်ဝဲဒၣ်ဘၣ်န့ၣ်လီၤ. အဆၢဖိ 20, ဒီးလၢမုၢ်နံၤတဖၣ်န့ၣ် အဒိးပူထီၣ်တၢ်လၢယူဒၤအဖီလာ် ဒီးပာ်ထီၣ်စီၤပၤလၢအကစၢ်ဒၣ်ဝဲအဖီခိၣ်လီၤ. ဒီးစီၤယဟိရၤလဲၤခီဂာ်ဆူ စၤဂံရၤ, ဒီးအလ့ၣ်ခၣ်ခဲလၢာ်အိၣ်ဒီးအီၤ, ဒီးဂဲၤဆၢထၢၣ်လၢမုၢ်နၤ, ဒီးကျီကွံာ်အဒိၣ်ဖိ လၢအအိၣ်ဝးတရံးအီၤ, ဒီးလ့ၣ်ခၣ်အခိၣ်တဖၣ်, ဒီးပှၤဂီၢ်မုၢ်ဃ့ၢ်ဆူဒဲပူၤလီၤ. အဆၢဖိ 21, ဘၣ်ဆၣ်ဒီးအဒိးပူထီၣ် လၢယူဒၤအစုဖီလာ်တုၤမုၢ်မဆါတနံၤလီၤ. တနံၤတစု လံာ်ပနၢ်ပူထီၣ်အကတီၢ်တဘျီဃီလီၤ. ဒီးတၢ်အိၣ်လီၤတဲာ်ဘၣ်ဃးဒီးစီၤယဟိရၤ, ဒီးကယဲၢ်တၢ်မၤအသးန့ၣ် ကွဲးအသးလၢ ယူဒၤအစီၤပၤအလံာ်ကွဲးနီၣ်တၢ်အပူၤတမ့ၢ်ဘၣ်. ဒီးစီၤယဟိရၤမံဝဲဒီးအပၢ်တဖၣ်, ဒီးပှၤကူၣ်လုၢ်ကွံာ်အီၤလၢအပၢ်စီၤဒၤဝံးအဝ့ၢ်ပူၤ, ဒီးအဖိခွါစီၤအၤဟစယၤ ကဲထီၣ်စီၤပၤလၢအလီၢ်န့ၣ်လီၤ. အခီပညီန့ၣ်န့ၣ် ယူဒၤအစီၤပၤစ့ၢ်ကီးန့ၣ်န့ၣ် အဝဲတပိာ်ထွဲယွၤအကျဲဘၣ်. ဘၣ်ဆၣ်က့န့ၣ်ဒီး မ့ၢ်လၢကစၢ်ယွၤအိၣ်ဒီးအတၢ်တိာ်လၢစီၤဒၤဝံး အခီပညီအဆၣ်တဖျၢၣ်န့ၣ် တအဲၣ်ဒိးလီၤပံာ်ဘၣ်အဃိအံၤန့ၣ် ဒီးအဝဲဒၣ်ပာ်မူဒံးဝဲဒၣ်အစၢၤအသွဲၣ်အံၤန့ၣ်လီၤ. ဒီးတၢ်မၤလိလွံၢ်မံၤတမံၤအံၤန့ၣ်မ့ၢ်ဝဲဒၣ် ဟိရၤဖိခွါအၤဟစယၤ, အဝဲ စီၤယဟိရၤအဖိခွါ စီၤအၤဟစယၤန့ၣ်န့ၣ် တၢ်အၢယွၤမဲာ်ကဲစီၤပၤ, အဝဲဒၣ်မၤတၢ်အၢလၢယွၤအမဲာ်ညါ, ဒီးအဝဲဒၣ်ကဲဝဲဒၣ်စီၤပၤအံၤန့ၣ်လီၤ. အဝဲန့ၣ်န့ၣ်မ့ၢ်ဝဲဒၣ်ဖဲအဆၢဖိ 25 ပတုၤလၢ 29 လီၤ. အဆၢဖိ 25 ပတုၤလၢ 29 န့ၣ် အံၣ်စရ့လးအစီၤပၤ အၤဟၣ်အဖိခွါစီၤယဟိရၤပှဲၤထီၣ် 12 နံၣ်, ယူဒၤအစီၤပၤစီၤယဟိရၤအဖိခွါစီၤအၤဟစယၤ ကဲသိးစီၤပၤလီၤ. ဖဲစီၤအၤဟစယၤကဲစီၤပၤန့ၣ် အသးပှၢ်ထံး 22 နံၣ်, ဒီးကဲထီၣ်စီၤပၤလၢယရူၤၡလ့ၣ်အပူၤ 1 နံၣ်, ဒီးအမိၢ်အမံၤမ့ၢ်နီၢ်ကသါလယၤ, အံၣ်စရ့လးအစီၤပၤဝူရံၣ်အဖိမုၣ်လီၤ. ဒီးပိာ်စီၤအၤဟၣ်အပှၤဟံၣ်ဖိအကျဲ, ဒီးမၤတၢ်အၢလၢယွၤအမဲာ်ညါ ဒ်စီၤအၤဟၣ်အပှၤဟံၣ်ဖိအသိးန့ၣ်လီၤ. အဂ့ၢ်ဒ်အံၤ, မ့ၢ်ပှၤအမးလၢစီၤအၤဟၣ်အပှၤဟံၣ်ဖိအကျါလီၤ. ဒီးလဲၤဝဲဒီးစီၤအၤဟၣ်အဖိခွါစီၤယဟိရၤဆူတၢ်ဒုးသုးအပူၤ, ဒီးစူၤရံစီၤပၤဃစ့လးလၢရၤမိၣ်ကံလးအပူၤ, ဒီးပှၤစူၤရံဖိဆဲးစီၤယဟိရၤလီၤ. ဒီးစီၤယဟိရၤက့ၤကဒါက့ၤဆူယံၣ်စရ့လး, ဒ်သိးအတၢ်ပူလီၢ်လၢစူၤရံဖိမၤအီၤလၢရၤမါ ဖဲအဒုးသုးဒီးစူၤရံအစီၤပၤဃစ့လးတဖၣ်န့ၣ် ကဘျါဝဲလီၤ. ဒီးယူဒၤအစီၤပၤယဟိရၤအဖိခွါ စီၤအၤဟစယၤန့ၣ် လဲၤထီၣ်အိၣ်သကိး စီၤအၤဟၣ်အဖိခွါစီၤယဟိရၤလၢအံၣ်စရ့လးအပူၤလီၤ. အဂ့ၢ်ဒ်အံၤ, ဆါဝဲလီၤ. အဃိသတးန့ၣ်န့ၣ်ဒီး စီၤပၤတဖၣ်န့ၣ်န့ၣ် မ့မ့ၢ်နာ်သက့စီၤပၤဘၣ်ဆၣ်က့န့ၣ်ဒီး တအိၣ်မူဝဲလၢတၢ်တီတၢ်လိၤအကျဲဘၣ်. မုၢ်မဆါတနံၤစ့ၢ်ကီးန့ၣ် ပအိၣ်ဒီးပဒိၣ်ပပှၢ်စီၤလိၤစီၤပၤ ပှၤကူၣ်ဘၣ်ကူၣ်သ့ လၢအဒိးကိးလီၤအသး လၢအခီပညီ ဆံနံၤတခါ တၢ်ပၢတၢ်ပြးအလီၢ်သ့ၣ်တဖၣ် ထီထီအါအါဂီၢ်ဂီၢ်, ဒီးလၢအဝဲသ့ၣ်တဖၣ်န့ၣ် အဂံၢ်ဘါအဃိသတးန့ၣ်ဒီး အဲၣ်ဒိးမၤနၢၤတၢ် ဘၣ်ဆၣ်က့န့ၣ်ဒီး တၢ်တီတၢ်လိၤ တအိၣ်ဒီးအဝဲဒၣ်သ့ၣ်တဖၣ်, ဒီးပှၤထံဖိကီၢ်ဖိသ့ၣ်တဖၣ်စ့ၢ်ကီး ဘၣ်ကွၢ်ဆၢၣ်မဲာ် တၢ်ကီတၢ်ခဲတၢ်တံာ်မုၢ်တံာ်တာ်လီၤ. လံာ်စီဆှံတဆၢအံၤန့ၣ် သိၣ်လိဝဲဒၣ်လၢ တၢ်လၢအခီပညီ ရှုန့ၢ်မုာ်အီၤန့ၣ် ဒိကနၣ် ကစၢ်ယွၤအဝံတဂၤအကလုၢ်လီၤ. မ့မ့ၢ်စီၤပၤတဖၣ်န့ၣ် တဒိကနၣ် အခီပညီန့ၣ်န့ၣ် ယွၤအကလုၢ်ဘၣ်, ဝံတဖၣ်အကလုၢ်ဘၣ် သ့ၣ်ညါဝဲ စီၤဒၤဝံးအစၢၤသွဲၣ်အတၢ်မ့ၢ်တၢ် ဘၣ်ဆၣ်က့န့ၣ် တအဲၣ်ဒိးအိၣ်မူထီၣ်ဘးအပတီၢ်ဝဲန့ၣ်ဘၣ်. အဃိသတးဒီးပတၢ်အိၣ်မူပူၤ ပဘၣ်ကတဲာ်ကတီၤက့ၤ ဒ်တၢ်တီတၢ်လိၤ တၢ်စီတၢ်ဆှံအကျဲအိၣ်အသိးဒီး သုတပိာ်ထွဲလုၢ်လၢ် ဒီးတၢ်လီၢ်တၢ်လၤ ဒီးအခီပညီန့ၣ်န့ၣ် တၢ်အီၣ်ဘၣ်အီဘၣ်သ့ၣ်တဖၣ်တက့ၢ်. ပကအိၣ်မူလၢတၢ်တီတၢ်လိၤအပူၤတက့ၢ်န့ၣ် မ့ၢ်လံာ်စီဆှံတတီၤအံၤသိၣ်လိပှၤန့ၣ်လီၤ. ခရံာ်ယွၤအတၢ်ဆိၣ်ဂ့ၤ စီဆှံသ့တၢ်လၢပၢ်သးဘိယွၤဧၢ, မုၢ်မဆါတနံၤဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ လၢပှၤလၢအိၣ်ဒီးအလီၢ်အလၤသ့ၣ်တဖၣ်, ဒီးအစိကမီၤသ့ၣ်တဖၣ်, ဒီးဒိးန့ၢ်တၢ်ခွဲးတၢ်ယာ်သ့ၣ်တဖၣ် တသ့ၣ်ညါက့ၤကစၢ်ယွၤတၢ်မ့ၢ်တၢ်တီအဃိသတးဒီး ထံကီၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ ပှၤဂီၢ်မုၢ်ဘၣ် ထံဖိကီၢ်ဖိသ့ၣ်တဖၣ် လီၤဘှံးလီၤတီၤလၢတၢ်န့ၣ်အဃိ ကစၢ်ယွၤဧၢ, ခွဲးထီၣ်သးညီလၢနၤလီၤ. နကဆိၣ်ဂ့ၤက့ၤပဝဲတဂၤဘၣ်တဂၤ ပကသ့ၣ်ညါလီၤက့ၤပမူပဒါ ဒ်ပမ့ၢ်ပှၤလၢကစၢ်ယွၤဃုထၢအသိးဒီး ပသုတအဲၣ်ဒိးတၢ်လီၢ်တၢ်လၤတဂ့ၤ. မ့မ့ၢ်တခီန့ၣ် ပကအဲၣ်ဒိးတၢ်တီတၢ်လိၤ တၢ်စီတၢ်ဆှံ တၢ်အိၣ်မူလၢအကဂ့ၤထီၣ်ဝါထီၣ်, ဒီးဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢယွၤအမဲာ်ညါကသ့န့ၣ် မၤစၢၤက့ၤပှၤတက့ၢ်. ဆိၣ်ဂ့ၤက့ၤပှၤကလုာ်ပှၤကညီ ဘၣ်ဃ့ၢ်မှံဟးဖျိး ဘၣ်ကီဘၣ်ခဲ ဘၣ်သုးလီၢ်သုးကျဲ ဘၣ်လၢထံဆၢကီၢ်ဆၢ တၢ်ဒုးတၢ်ယၤသ့ၣ်တဖၣ်, ဒီးကစၢ်ကအိၣ်ဒီးအဝဲသ့ၣ် ကစၢ်ခုက့ၤအဝဲသ့ၣ်တဖၣ်, ဒီးပှၤကလုာ်ပှၤကညီကအိၣ်ဒီးတၢ်မၤနၢၤ လၢအတၢ်လဲၤတၢ်အကျဲကိးဘိဒဲးအပူၤကသ့ဒၣ်ဝဲန့ၣ်, ဆၣ်ဖိကီၢ်ဖိဒၣ်လဲာ်အိၣ်ဒီးအတၢ်မၤနၢၤအကျဲလီၤ. လၢတၢ်ကီကစၢ်ဆိၣ်ဂ့ၤက့ၤပှၤကလုာ်ပှၤကညီ လဲၤတၢ်တပူၤလၢ်လၢ် မၤတၢ်တမံၤလၢ်လၢ် ကအိၣ်ဒီးတၢ်မၤနၢၤအကျဲ လၢတၢ်အိၣ်မူတၢ်စံၣ်စိၤတဲစိၤအပူၤဒီး သုတတုၤဆူတၢ်ဟးဂူာ်ဟးဂီၤတဂ့ၤကသ့န့ၣ်, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.